နံၤလၢအဂ့ၤ နံၤလၢအဂ့ၤ တဘျီဒီး ဂီၤမီတကိးဒီပုၢ်ဝဲၢ် မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ ကိးဒံကိးဂၤဒဲး အိၣ်ဒီးတၢ်ကစီၣ်လၢခးစိးတခါ ဃုက့ၤတၢ်ကစီၣ်အိၣ်က့ၤ ပူၤခါပူၤခါယဲလီၤ. အဝဲဒၣ်တၢ်ကစီၣ်တခါအံၤ ပာ်လီၤဝဲဒၣ်ခံနၣ်ရံၣ်ပူၤကွံာ် လၢတနံၤညါ 28 သီနီၤ. ဘၣ်ဆၣ်တၢ်ကဲထီၣ်သးန့ၣ် လၢ 26 သီ သနာ်က့တနံၤညါတၢ်ကစီၣ်ပာ်ဖျါထီၣ်ဝဲဒၣ် 28 သီ ကွဲးလီၤဝဲဒၣ် တဲဝဲဒၣ် လီၤသးဆါဒိၣ်မး တဲဝဲဒၣ် တံၤသကိးလၢ အဲၣ်လီၤသးဒိၣ်ကတၢၢ်တဂၤ ဆဲးဖိအိၣ်ဝဲဒၣ်အသကိးမုၣ်ကၠိဖိ ဃိးတီၤတဂၤ တဲဝဲဒၣ် တံၤသကိးဧၢ သးသယုၢ်နၤဒိၣ်မးလီၤ တဲဝဲဒၣ် ယအဲၣ်နၤဒိၣ်မးလီၤ. ဒီးကိးထံၣ်လီၤဝဲအသးလၢတၢ်လီၢ်တတီၤ တၢ်ဂုၤထီၣ်ကသီထီၣ် အဘီကြီလီၢ်ခံတၢ်ဟးလီၢ်တတီၤ အသကိးမုၣ်လီၤ မၤလီၤ ဒီးဝဲဒၣ်လဲၤဝဲဒၣ်န့ၣ် လဲၤဝဲဒၣ်တဘျီဃီဃီဒီး အသကိးလၢအိၣ်လၢတၢ်ဟးလီၢ်ပူၤ ပိာ်ခွါခံဂၤဟးက့ၤထီၣ် လဲၤဒုးတဲသကိးဒၣ် လီၤတံၢ်လီၤဆဲး တဲသကိးဒၣ်ဒီးတံၤသကိးနီၢ်နီၢ်လီၤ. ဘၣ်ဆၣ်တုၤမ့ၢ်လဲၤတုၤလၢန့ၣ်ဃီ ပှၤအိၣ်ခိးပာ်အီၤဃိးဂၤညါဒီး တၢ်ဝဲမုၣ်တဂၤတပာ်ဖျါဝဲမံၤဘၣ်. မ့မ့ၢ်အမိၢ်ဃီဒီး မံၤဝဲဒၣ်လၢစူၤနံစး အဝဲဒၣ် နါစးဘံ အမိၢ် အဝဲဒၣ်အိၣ်ဝဲဒၣ်မီစီၤ မီစီၤန့ၣ်ဃိးတီၤ အဃိလၢကၠိတဖျၢၣ်တကွဲးလီၤဝဲမံၤဘၣ်နီၤ လၢ อำเภอเมือง จังหวัดนครราชสีมา လၢခိရၣ်န့ၣ် အမိၢ်ဃီဒီး ဘၣ်လဲၤတၢၢ်ဝဲန့ၣ် တၢ်ပှၤမၤဒၢၣ်ဖိမုၣ်ဒီး တုၤမ့ၢ်လဲၤတုၤတဘျီဃီဃီန့ၣ် ပှၤဃိးဂၤန့ၣ် တွံၢ်ဃိၣ်ဃီၤလၢတၢ်ဟးလီၢ်ပူၤ ဒီးထိဒီးတဲာ်ဒီးဒဲဒီးကၠီၤထုးခိၣ်သၣ်ဃံ ခိၣ်သၣ်ဃံဆူၣ်လီၤဆှုကယါ ဒီးဖီခိၣ်သၣ်ဃံထိၣ်ထံးဝဲဒၣ်ဒီးစံမဲန့ၣ် ဘၣ်ဒိဘၣ်ထံးကယါ မ့ၢ်တၢ်ဂ့ၢ်တၢ်ကျိၤခီၣ်ထံးခီၣ်ဘိကလဲၣ်. လၢညါဃီန့ၣ် တၢ်ကစီၣ်တဲဝဲအိၣ်ဘၣ်ကၠိဒ်သိးသိးလၢတီၤကၠိလၢ 1 တုၤလၢ 6 တီၤ မ့မ့ၢ်ထီၣ်က့ၤလၢ 7, 8 န့ၣ် အဝဲဒၣ်တဂၤဂၤလၢသုးကၠိလၢန့ၣ် ဒီးအမိၢ်န့ၣ်သးတမုာ်ဘၣ် တဲဝဲဒၣ်သးကဟံးတၢ်ဂ့ၢ်တုၤလၢအကတၢၢ်လီၤ. ကွဲးထီၣ်ဝဲအဖိမုၣ်လဲၤမၤကွၢ်ဝဲဒၣ်လၢတၢ်ဆါဟံၣ် ဒီးဟံးန့ၢ်လံာ်အုၣ်သးလၢကသံၣ်သရၣ် ဒီးအပူၤလီၢ်ပူၤကျဲသ့ၣ်တဖၣ် ဒီးအိၣ်စ့ၢ်ကီးဒီး clip video လၢအဖိမုၣ်အဖိပူၤလၢ အဖိမုၣ်ဒိချုးဝဲသ့ၣ်တဖၣ် ဒီးလဲၤတၢၢ်ဝဲဒၣ်လၢပၢၤကီၢ်အရူန့ၣ်လီၤ. ဒီးသးဖိမုၣ်ခါအံၤန့ၣ် တဲဝဲဒၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးအပူၤကနိးကစုလီၤ ပျံၤတၢ်ဒိၣ်မး. ဘၣ်မနုၤလဲၣ် ပှၤဃိးဂၤအကျါန့ၣ် ပၣ်ဒီးပိာ်ခွါခံဂၤလၢပှၤမၤဒၢၣ်အီၤအကျါန့ၣ် အဃိန့ၣ် ကသံၣ်သရၣ်မၤကွၢ်ဝဲအပူၤလီၢ်ပူၤကျဲတၢ်ဘၣ်ဒိဘၣ်ထံးအိၣ်တဘျုးတီၤ, ဒီးခဲအံၤန့ၣ် အိၣ်ဝဲဒၣ်လၢတၢ်ဆါဟံၣ်န့ၣ်လီၤ. ဒီးအမိၢ်ဃီဒုးတဲဝဲဒၣ် ပှၤလၢအမၤဒၢၣ်သးဖိမုၣ်သ့ၣ်တဖၣ် ကဘၣ်ဟံးမူဟံးဒါက့ၤ လီၤတံၢ်လီၤဆဲး, ဒီးသးကတၢၢ်အီၤလီၤတံၢ်လီၤဆဲးစ့ၢ်ကီး, တဲစ့ၢ်ကီးဝဲဒၣ်ကၠိ လၢအဘၣ်ထွဲဘၣ်ဃးဒီးပှၤမၤဒၢၣ်သးဖိသ့ၣ်တဖၣ်န့ၣ် အလီၢ်အိၣ်ဒိၣ်မး ဒီးကြၢးဝဲဒၣ်လၢကကွၢ်သိၣ်ကွၢ်သီဟ့ၣ်တၢ်ကမၣ်လၢဖိသၣ်သ့ၣ်တဖၣ် လၢအဒုးအိၣ်ထီၣ်တၢ်စုဆူၣ်ခီၣ်တကးဒ်အံၤန့ၣ်လီၤ. တၢ်ဖိသၣ်တမီၣ်ဖဲ 7 တီၤ 8 တီၤဒီး မၤဒၢၣ်လိာ်သးတမီၣ်မီၣ်အံၤလံ. မ့မ့ၢ်လၢအနီၢ်ဒိၣ်ထီၣ်ထံၣ်ဒီးဒုး ဘၣ်ဒီးကမၣ်သံလီၤလိာ်သးလီၤတၢ်အံၤ, လီၤပျံၤဒိၣ်မး. ခူပူၤဝ့ၢ်ပူၤန့ၣ် တၢ်မၤဒၢၣ်လိာ်သးကဲန့ၣ် တၢ တၢ်ကွၢ်လိာ်သးတမုာ်ဘၣ်, ခံ ဂုာ်ဘၣ်ပိာ်ခွါ, ဂုာ်ဖိသၣ်ခွါ, အနီၣ်ဂံၢ်တၢလီၤ ဂုာ်ဖိသၣ်ခွါန့ၣ်, ဃုလိာ်သးဖိသၣ်ခွါဧၢ ယဒီယကွၢ်ဂ့ၤ နလဲၤမၤစူၤယတၢ်, ယၤလိာ်သးတၢ်ကစီၣ်လီၤကျၢၢ်ဘၣ်ဃးလၢကၠိဖိန့ၣ် နီၢ်ဆံးပံတနံၣ်နီၤ နီၢ်ဆိလီၤ, ကၠီထုးလိာ်သးခိၣ်သူဒဲးလိာ်သးမဲာ်, အဝဲန့ၣ်တၢ်လၢကဲထီၣ်သးလၢမုၢ်မဆါတနံၤညါအံၤ ကၠိဆၢကတီၢ်ခါအံၤန့ၣ်လီၤ. မ့မ့ၢ်အမိၢ်ဃီဒုးသးတမုာ်ဘၣ်, တဲဝဲဒၣ်လၢသးကဟံးတၢ်ကမၣ် တုၤလီၤထီၣ်ဘး, ဒီးအဝဲဒၣ်အမိၢ်အပၢ်စ့ၢ်ကီး ကဘၣ်ဟံးမူဟံးဒါလၢသးဖိမုၣ်အဂီၢ်, သးဖိမုၣ်အသူၣ်အသးန့ၣ် တဘၣ်လီၢ်ဘၣ်စးလၢၤဘၣ်, ပျံၤတၢ်ဖုးတၢ်ကနိးကစုဒီးမံဖုးမံဖုးန့ၣ်လီၤ. အဝဲမ့ၢ်တၢ်ကဲထီၣ်သးလၢခူပူၤဝ့ၢ်ပူၤလၢခိရၣ် ယိၤဖိမုၣ်သ့ၣ်တဖၣ် အတၢ်မၤဒၢၣ်လိာ်သး ယိၤမုၣ်ဖိသ့ၣ်တဖၣ် အတၢ်သူတၢ်စုဆူၣ်ခီၣ်တကး မၤဒၢၣ်အတံၤသကိး, ဆိကမိၣ်သးလၢ ပကစၢၢ်ကလိကျါမ့ၢ်ဂ့ၤ လၢပကညီကျါမ့ၢ်ဂ့ၤ ပတထံၣ်ဒံးက့ဘၣ်န့ၣ်လီၤ. မ့ၢ်လၢခူပူၤဝ့ၢ်ပူၤဒီး တၢ်ကစီၣ်လီၤမၢ်မးလီၤတၢ်တခါအံၤ, ကန့ၣ်လီၤ ဒီပုၢ်ဝဲၢ် ကွဲးဝဲဒၣ်တုၤန့ၣ် အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.